ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲ တဂီၤညါအံၤ ဆိကမိၣ်သးလၢယကဟဲတဲ ယကဟဲဖးပၠးဒီပုၢ်ဝဲၢ်တၢ်ကစီၣ်ဖုၣ်ဖုၣ်ကိာ်ဖိတခါခံခါနီၤ. တခိၣ်တခါန့ၣ် ဟံးန့ၢ်ဝဲဒၣ်လၢ Thairath Online အတၢ်ကစီၣ်နီၤ, ဖဲ 21 သီ 3 2019 အဝဲဒၣ်ကွဲးဝဲဒၣ်တၢ်ဒုးတၢ်ယၤလၢအကဲထီၣ်သးလၢရခၢၣ်ကီၢ်စဲၣ်အတၢ်ဒုးန့ၣ်လီၤ. တဲဝဲဒၣ်လၢတၢ်ဒုးလၢပယီၤသုးဒီးရခၢၣ် ဒီးပကိးလၢ AA ပကိးလၢ Arakan စ့ၢ်ကီးနီၤ, ဆူၣ်ထီၣ်ဝဲဒၣ်ဖဲဝ့ၢ်မၠိၣ်အူ ရခၢၣ်အဝ့ၢ်ခိၣ်လီၢ်လံၤ သဝီဖိဘၣ်ဒိဖဲန့ၣ်န့ၣ် ဃိးဂၤ တဲဝဲဒၣ် ဒီးတၢ်ဒုးန့ၣ်ဆူၣ်ထီၣ်န့ၣ် ခီဖျိလၢမ့ၢ်ဝဲဒၣ်လၢအပူၤကွံာ်န့ၣ် ရခၢၣ်အသုးသ့ၣ်တဖၣ် လဲၤခးသံဝဲဒၣ်ပယီၤ အပၢၤကီၢ်နီၤ, လီၤဂာ်ဘၣ်ယၤတဲဝဲဒၣ်ခဲလၢာ်န့ၣ် 22 ဂၤ ဒီးတဲဝဲဒၣ်ပှၤဟးလိာ်ကွဲဖိဒီးဒူသဝီဖိဖဲန့ၣ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီဝဲဒၣ်လၢ တၢ်ဒုးမ့ၢ်ကဲထီၣ်ဖးဒိၣ်ဖးထီန့ၣ် ကဘၣ်ဒိဘၣ်ထံးဘၣ်ဖုးတၢ်သူၣ်ထီၣ်လၢအလီၢ်လံၤသ့ၣ်တဖၣ်န့ၣ်လီၤ. ယိၤတဲဝဲဒၣ်လၢ โบราณสถาน တၢ်လၢ ဝ့ၢ်ဘၣ်တဝ့ၢ်ဝ့ၢ်ကီၢ်ဘၣ်တကီၢ်ကီၢ်န့ၣ် အိၣ်ဒီးတၢ်လီၢ်လံၤဖီဃးလၢတၢ်ကဟုကယာ်ဃာ်အီၤ အိၣ်ဝဲဒၣ်နီၤ. အဃိသတးဒီးန့ၣ် ပှၤ tourist ဖိသ့ၣ်တဖၣ် ဒီးပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဒုးမ့ၢ်ဆူၣ်ထီၣ်န့ၣ် တၢ်လီၢ်လံၤဖီဃးအလီၢ်သ့ၣ်တဖၣ် ကဟးဂူာ်ဟးဂီၤဘၣ်ဖုးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်တခိၣ်တခါ လၢ Thairath Online အတၢ်ကစီၣ် မ့ၢ်ဘျီန့ၣ် လၢ မတိဆိ အွန်လိုင်း အတၢ်ကစီၣ် အအံၤတခါန့ၣ် ကွဲးဒၣ်လၢလါထီၣ် 19 သီလံနီၤ, 19 3 2019 ကွဲးဝဲဒၣ်ဒ်အံၤ, ပယီၤစံၣ်ညီၣ်ကွီၢ်စံၣ်ညီၣ်ဝဲဒၣ် ရခၢၣ်အခိၣ်နၢ်တဂၤ ဘၣ်လီၤဝဲဒၣ်လၢဃိာ်ပူၤအနံၣ် 20 တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဒ်အံၤ, Doctor အ့မီၣ် ဘၣ်တၢ်စံၣ်ညီၣ်လၢ ဘၣ်လီၤဃိာ်ပူၤအနံၣ် 20 အတၢ်ကမၣ်န့ၣ် မ့ၢ်ဝဲဒၣ်ကတိၤကတၢထီၣ်ကတၢလီၤတၢ် ဖဲလါ January မဟိတနံၣ် 2018 တဲဝဲ. တၢ်ကစီၣ်စံးဝဲဒၣ်လၢ Doctor အ့မီၣ်န့ၣ် ကတိၤလီၤတၢ် တၢ်ကတိၤသ့ၣ်တဖၣ်န့ၣ် တဲဒၣ်အၢသီ လၢပယီၤပဒိၣ်အဖီခိၣ် တဲဝဲဒၣ်လၢပယီၤပဒိၣ်န့ၣ် မၤအၢမၤနးပှၤ Rohingya သ့ၣ်တဖၣ်န့ၣ် နးန့ၢ်ဒံးဆၣ်ဖိကီၢ်ဖိဒံး တဲဝဲဒၣ်. တၢ်ကတိၤအဘျီဝဲန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် တဲဝဲဒၣ် နၢ်ဟူဝဲဒၣ် Doctor အ့မီၣ် အတၢ်ကတိၤဘျီန့ၣ် အသူၣ်ကတၢထီၣ်အသးကတၢထီၣ် သူၣ်ကတၢထီၣ်သးကတၢထီၣ်ဘျီ ဟဲပာ်ဖှိၣ်ထီၣ်အသးပှဲၤကျဲမုၢ်ပူၤန့ၣ် ဝံၤဘျီန့ၣ် တဲဝဲဒၣ်တၢ်တဘျီန့ၣ် တၢ်ကတၢထီၣ်ကတၢလီၤ ပတီၢ်တုၤဒၣ်လဲာ်လၢပၢၤကီၢ် ဒ်အမ့ၢ်ပယီၤအပၢၤကီၢ်န့ၣ် ဘၣ်ဟဲဆၢထၢၣ်တြီဝဲဒၣ် ပှၤလၢအဟဲကတၢထီၣ်သ့ၣ်တဖၣ်န့ၣ်သုန့ၣ်, ဒီးတၢ်တဘျီန့ၣ် တဲဒၣ်ပှၤသံဝဲဒၣ်နွံဂၤန့ၣ်လီၤ. ဒီးဆူမဲာ်ညါတနံၤန့ၣ် Doctor အ့မီၣ်န့ၣ် ပၢၤကီၢ်လဲၤဖီၣ်အီၤန့ၣ်လီၤ. အဝဲန့ၣ် အခီပညီန့ၣ် ပယီၤအစံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ် Doctor အ့မီၣ် လၢအမ့ၢ်ဝဲဒၣ်ပှၤရခၢၣ်လၢပကိးလၢ Arakan အပှၤမံၤဟူသၣ်ဖျါတဂၤ လၢအဂဲၤဘၣ်ဃးဒီးထံဂ့ၢ်ကီၢ်ဂ့ၢ်, ဒီးစံၣ်ညီၣ်ဝဲဒၣ်လၢဘၣ်လီၤလၢဃိာ်ပူၤအနံၣ် 20 န့ၣ်လီၤ တဲဝဲဒၣ်. ဒီးတၢ်ကစီၣ်ဖဲ အတဟါတနံၤ Thai Post ကွဲးဝဲဒၣ်အဂၤတခါကဒီး တဲဝဲဒၣ်လၢကီၢ်အံၣ်တလံၤအပူၤ ပှၤနီၣ်ကါတဂၤန့ၣ် ဖီၣ်ဝဲဒၣ်ပှၤကၠိဖိ, ဖီၣ်တံၢ်ဃာ်ဝဲဒၣ်ပှၤကၠိဖိခဲလၢာ်န့ၣ် 50 တဂၤ, ပှၤကၠိဖိသ့ၣ်တဖၣ်န့ၣ် မ့ၢ်ဒၣ်ပှၤတီၤခၢၣ်သးအကၠိ, အိၣ်ဝဲဒၣ်နွံတီၤဃိးတီၤန့ၣ်လီၤ. ဖီၣ်တံၢ်ဃာ်ဝဲဒၣ်တနီၤန့ၣ် ကၢတံၢ်ဃာ်ဝဲဒၣ်စုလၢမီၢ်တကါပူၤ တဲဝဲဒၣ်, ကၢတံၢ်ဃာ်ဝဲဒၣ်စုလၢကါပူၤဝံၤဘျီန့ၣ် ဒီးအဝဲဒၣ်လူဝဲဒၣ်မီၢ်တကါတဘ့ၣ်န့ၣ်ဒီးသိ, အနီၣ်ဝဲဒၣ်ကါတီပှၤကၠိဖိမး, bus ပှၤကၠိဖိအ bus ကါ, ဒီးအဝဲဒၣ်လူဝဲဒၣ်ကါတဘ့ၣ်န့ၣ် သိကဒွဲၣ်ထီၣ်ဝဲဒၣ်, ဘၣ်ဆၣ်နာ်က့ဒီး ပှၤကညီတဲဝဲဒၣ်လၢဂ့ၤကလၤ, ဂ့ၤကလၤလၢပၢၤကီၢ်သ့ၣ်တဖၣ်လၢကီၢ်အံၣ်တလံၤန့ၣ် ဟဲမၤစၢၤက့ၤဝဲဒၣ် ပှၤကၠိဖိသ့ၣ်တဖၣ်န့ၣ်ချုး, ဖဲဒွဲၣ်ထီၣ်ဝဲဒၣ်ကဲၤထီၣ်အသီသီအဆၢကတီၢ်ခါန့ၣ်လီၤ. ဒီးပှၤလၢအဘၣ်ဒိဘၣ်ထံးန့ၣ် အိၣ်ဝဲဒၣ်တနီၤစ့ၢ်ကီးလၢပှၤကွၢ်ထွဲ ပှၤကၠိဖိလၢ bus ကါပူၤ ဒီးပှၤကၠိဖိတနီၤ ဘၣ်ဒိလၢယိၤတဲဝဲဒၣ်လၢ สำลักควัน ထုးတလုာ်ဝဲဒၣ်လၢမ့ၣ်အူအခုၣ်န့ၣ်လီၤ. ဒီးပှၤနီၣ်ကါတဂၤန့ၣ်ဒီး အဝဲဒၣ်ပှၤဖီၣ်အချုးန့ၣ်ဘျီ အဝဲတဲဖျါထီၣ်ဝဲဒၣ်လၢ အဝဲဒၣ် အသးတမုာ်ဘၣ် လၢအံၣ်တလံၤအပဒိၣ်န့ၣ် တတူၢ်လိာ်ဝဲဒၣ်ပှၤ ဃ့ၢ်မှံဟးဖျိးသ့ၣ်တဖၣ်န့ၣ် လၢအထံပူၤကီၢ်ပူၤလၢၤဘၣ်. ပှၤဃ့ၢ်မှံဟးဖျိးလၢအဟဲလၢ Africa သ့ၣ်တဖၣ်န့ၣ်မး အဝဲကွဲးဝဲဒၣ်ဒ်န့ၣ်, အသးတမုာ်ဝဲဒၣ် အံၣ်တလံၤအပဒိၣ်ဘၣ်န့ၣ်လီၤ. လၢအတတူၢ်လိာ်ပှၤ Africa အဃ့ၢ်မှံဟးဖျိးသ့ၣ်တဖၣ်န့ၣ် လၢအထံပူၤကီၢ်ပူၤလၢၤဘၣ်. အဝဲန့ၣ်မ့ၢ်ဒၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်သးဖဲ 21 သီ လၢကီၢ်အံၣ်တလံၤအပူၤန့ၣ်လီၤ. အဃိသတးဒီးအဝဲန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိသၢခါ, တၢတခါန့ၣ် ရခၢၣ် အရကၣ်အသုးဒီးပယီၤအသုး တၢ်ဒုးဆူၣ်ထီၣ်ဝဲဒၣ်, ဒီးခံခါတခါန့ၣ် Dr. အ့မီၣ် ဘၣ်တၢ်စံၣ်ညီၣ်အီၤလၢကဘၣ်လီၤလၢဃိာ်ပူၤအနံၣ် 20, ဒီးသၢခါတခါန့ၣ် အံၣ်တလံၤ ပှၤနီၣ်တီဆှၢပှၤကၠိဖိတဂၤဖီၣ်တံၢ်ဃာ်ပှၤကၠိဖိ ဝံၤဘျီန့ၣ် ဒုးအဲၣ်ထီၣ်ဝဲဒၣ်ကါန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိသၢခါ လၢဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးလီၤ.